ညါမ့ၢ်မုၢ်တနံၤလၢ ကစၢ်ဟ့ၣ်ပှၤတၢ်သးခု, ယွၤအတၢ်စီဆှံတီတဲဝဲဒၣ်, တၢ်လၢမုၢ်တနံၤယွၤတ့လီၤဝဲဒီး ပကသးခုလၢအပူၤလီၤ. အၤမ့ၣ်. ဟါလ့လူယၤ. ပကသးခုလၢအပူၤလီၤ. အဃိန့ၣ် တမ့ၢ်ထဲမုၢ်တနံၤဘၣ်, မုၢ်နံၤကိးနံၤန့ၣ် ကစၢ်တ့လီၤဝဲဒီး ကသးခုလၢအပူၤလီၤ. ဖံလံးပံးခိၣ် 4 ဆၢဖိ 4, သးခု, ဖံလံးပံးခိၣ် 4 ဆၢဖိ 4, သးခုလၢကစၢ်အပူၤတက့ၢ်, ယစံးကဒီးအသးခုတက့ၢ်. အၤမ့ၣ်. မ့ၢ်ဘၣ်ပှၤသးခုလဲၣ်. တဘျီလၢပယစံးထီၣ်ပတြၢၤယွၤန့ၣ် ယသးခုထီၣ်ပူၤလီၤ. ဒ်အစံးဘၣ်မး, စံးကွၢ် ပှၤသံကွၢ်တခါမး, ပှၤသံကွၢ်တၢ်တခါ, တၢ်လၢနအဲၣ်ဒိးတၢ်ကဲမနုၤလဲၣ်ဒီး, ပှၤသံကွၢ်မး, ပှၤသံကွၢ်, ပၢ်လံအဲၣ်ဧၢ, တၢ်လၢနအဲၣ်အီၤဒိၣ်ကတၢၢ်န့ၣ်ကဲမနုၤလဲၣ်န့ၣ် တဲဆၢ, တၢ်လၢယအဲၣ်အီၤဒိၣ်ကတၢၢ်န့ၣ်မ့ၢ်ဒၣ် praise and worship တၢ်စံးထီၣ်ပတြၢၤကစၢ်လီၤ. အၤမ့ၣ်. တဘျီလၢဖဲ နမ့ၢ်စံးထီၣ်ပတြၢၤယွၤန့ၣ် နကပလၢၢ်ဘၣ်တၢ်ထူၣ်ဖျဲး, နကပလၢၢ်ဘၣ်တၢ်ယါဘျါ, နကပလၢၢ်ဘၣ်ယွၤအစိကမီၤ, နကပလၢၢ်ဘၣ် နအိၣ်လၢယွၤအတၢ်အဲၣ်ကလုၢ်လီၤ. ဒ်ပကွၢ်ဝဲဒၣ်စီၤစံလၤ စီၤပ့းတရူးဘါထုကဖၣ် စံးထီၣ်ပတြၢၤယွၤလၢဃိာ်ဝါဒၤန့ၣ် ဃိာ်အတြဲၤအီၣ်တၢ်ဖဲန့ၣ် အဝဲသ့ၣ်ဖဲန့ၣ် အဝဲသ့ၣ်ဟးထီၣ်လၢဃိာ်အပူၤ, အဝဲသ့ၣ်ဟးထီၣ်လၢဃိာ်အပူၤ ခီဖျိတၢ်စံးထီၣ်ပတြၢၤအစိကမီၤလီၤ. ဟါလ့လူယၤ. ဒ်ကွၢ်ဒီးဖဲမနုၤလဲၣ်, ဖဲစီၤဒၤဝံး ဖဲပှၤတဂၤန့ၣ် စီၤပီလူး တဲပှၤန့ၣ် တၢ်ကဲစိကမီၤပီၢ်ဝဲန့ၣ် ဖဲန့ၣ် ဖဲစီၤဒၤဝံးဒ့အီၤတနၢ်ခါန့ၣ် တၢ်ကဲစိကမီၤန့ၣ် ဟးထီၣ်လၢအဝဲတဂၤန့ၣ် စီၤပီလူးအပူၤန့ၣ် တၢ်စံးထီၣ်ပတြၢၤအစိကမီၤ, တဟါညါ တၢ်ဂ့ၢ်ဘၣ်ပက့ၢ်ဘၣ်သကိးတၢ်, တၢ်ဂ့ၢ်ဘၣ်ပက့ၢ်ဘၣ်သကိးတၢ် ဟါညါခိၣ်တီမ့ၢ်ဝဲဒၣ် ပျဲဒ်အဲၣ်ပှၤနဃၢၤ, တၢ်ဂ့ၢ်ဘၣ်ပက့ၢ်ဘၣ်တၢ် ဟါညါခိၣ်တီမ့ၢ်ဝဲဒၣ် အဲၣ်ပှၤလၢနဃၢၤ, အဲၣ်ပှၤနဃၢၤ တလၢပျဲ တၢ်ဂ့ၢ်ဘၣ် ယအဲၣ်ဒိးသံကွၢ်ဒီပုၢ်ဝဲၢ်သ့ၣ်တဖၣ်နီၤ, ယအဲၣ်ဒိးသံကွၢ်ဒီပုၢ်ဝဲၢ်သ့ၣ်တဖၣ်, မ့ၢ်သ့ဒီးထံၣ်တၢ်ထူၣ်ဖျဲးဧါ, မ့ၢ်သ့ဒီးထံၣ်တၢ်ယါဘျါ, မ့ၢ်သ့ဒီးထံၣ် တၢ်ဃူတၢ်ဖိးဧါ, မ့ၢ်သ့ဒီးထံၣ် ယွၤအတၢ်အဲၣ်ဧါ, မ့ၢ်သ့ဒီးထံၣ်ဝဲဒၣ် လၢ ကစၢ်ယ့ၣ်ၡူးခရံာ်အတၢ်အဲၣ်ဧါ, သုမ့ၢ်အဲၣ်ဒိးထံၣ်န့ၣ် ကွၢ်လၢ အဝဲန့ၣ် တၢ်ထူၣ်ဖျဲးအိၣ်ဖဲန့ၣ်, တၢ်ယါဘျါအိၣ်ဖဲန့ၣ်, တၢ်သဘျ့အိၣ်ဖဲန့ၣ်, တၢ်ဃူတၢ်ဖိးအိၣ်ဖဲန့ၣ်, ကစၢ်ယ့ၣ်ၡူးခရံာ်ဟံးထီၣ်လံ, ကစၢ်ယ့ၣ်ၡူးခရံာ်ဟံးထီၣ်လံ, တၢ် လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ဃူတၢ်ဖိးအိၣ်ဖဲန့ၣ်, တၢ်ဆိၣ်ဂ့ၤအိၣ်ဖဲန့ၣ်, တၢ်အဲၣ်တၢ်ကွံအိၣ်ဖဲန့ၣ်, ကယဲၢ်တၢ်အိၣ်လၢမူခိၣ်အဃိန့ၣ် အိၣ်ဝဲလၢကစၢ်ယ့ၣ်ၡူးခရံာ်အပူၤ, အဝဲန့ၣ် နမ့ၢ်အဲၣ်ဒိးထံၣ်ဝဲဒၣ်, ဒ်အံၤ နမ့ၢ်အဲၣ်ဒိး, ဒ်အံၤ နမ့ၢ်အဲၣ်ဒိးထံၣ်ဝဲဒၣ် ယွၤအတၢ်အဲၣ်န့ၣ် ကွၢ်လၢထူၣ်စုညါအလိၤတက့ၢ်. အဝဲန့ၣ်နကထံၣ်ဒ်ယွၤအတၢ်အဲၣ်ဖဲန့ၣ်လီၤ. နမ့ၢ်အဲၣ်ဒိးတၢ်ဃူတၢ်ဖိးန့ၣ် ကွၢ်လၢထူၣ်စုညါအလိၤတက့ၢ်. ဖဲန့ၣ်နကထံၣ်တၢ်ဃူတၢ်ဖိးဖဲန့ၣ်လီၤ. နမ့ၢ်အဲၣ်ဒိးတၢ်ဆိၣ်ဂ့ၤန့ၣ် ကွၢ်လၢထူၣ်စုညါအလိၤတက့ၢ်. ဖဲန့ၣ်နကထံၣ်တၢ်ဃူတၢ်ဖိးဖဲန့ၣ်လီၤ. တၢ်ထူၣ်ဖျဲး တၢ်ယါဘျါ တၢ်အဲၣ် တၢ်ဃူတၢ်ဖိး တၢ်သူၣ်ခုသးခုန့ၣ် အိၣ်ဝဲလၢထူၣ်စုညါအလိၤခဲလၢာ်လီၤ. အိၣ်ဝဲလၢထူၣ်စုညါအလိၤခဲလၢာ်လီၤ. ဒ်ပကွၢ်ဒၣ်ပှၤအံၣ်စရ့လးဖိဒ် ဖဲပှၤအံၣ်စရ့လးဖိမၤဘၣ်မးအါဘျီဖဲန့ၣ် ယွၤပျၢ်လီၤဝဲဒၣ်အံၣ်စရ့လးန့ၣ်, ဖဲန့ၣ် ယွၤပျၢ်ဝဲဒၣ်အံၣ်စရ့လးလၢကအံးဝဲဒၣ်ပှၤအံၣ်စရ့လးဖိဖဲန့ၣ်, ဖဲလီၤမ့ၢ်တၢ်က့ၤလၢအပှ့ၤန့ၣ်လီၤဒီး ဖဲလီၤဒီး ပှၤအံၣ်စရ့လးဖိန့ၣ် ကိးထီၣ်ဝဲဒၣ်စီၤမိၤၡ့မးလၢကကိးထီၣ်, ပှၤအံၣ်စရ့လးဖိန့ၣ်ကိး, အဝဲမၢဝဲဒၣ်စီၤမိၤၡ့ကိးကစၢ်မး, ဖဲလီၤဒီးစီၤမိၤၡ့ကိးကစၢ်လီၤဒီး, ဖဲန့ၣ်ကစၢ်တဲစီၤမိၤၡ့မးဒ် တ့ထီၣ်အံၣ်စရ့လးတဖိ အဒ်ပှၤတဂၤလၢမ့ၢ်ကွၢ်ထီၣ်ဝဲန့ၣ် အဒ်အံၣ်စရ့လး အဒ် အတၢ်ဆါကဘျါလီၤ. ဖဲန့ၣ်စီၤမိၤၡ့တ့ထီၣ်လီၤန့ၣ် ပှၤကွၢ်ထီၣ်ဖဲန့ၣ် ပှၤတၢ်ဆါဘျါဖဲန့ၣ်လီၤ. ပှၤတၢ်ဆါန့ၣ်ဘျါဖဲန့ၣ်လီၤ. ဒ်န့ၣ်အသိး, ဒ်န့ၣ်အသိး အဒ် ပအဲၣ်ဒိး ဒ်အသိး အဒ် ပနီၢ်သး, ပနီၢ်သးအတၢ်ဆါအိၣ်ဧါ, ပနီၢ်သးအတၢ်တူၢ်ဘၣ်အိၣ်ဧါ, ပနီၢ်သးအတၢ်ဆါမ့ၢ်အိၣ်ဧါ, ဒ်ပနီၢ်သးအတၢ်ဆါမ့ၢ်အိၣ်န့ၣ် ကွၢ်လၢထူၣ်စုညါအလိၤ အဒ်ဖဲန့ၣ် နကထံၣ်ဒၣ်နီၢ်သးအတၢ် ဖဲန့ၣ်နကထံၣ်ဒၣ် နီၢ်သးအတၢ်ယါဘျါဖဲန့ၣ်မး, နကထံၣ်နီၢ်သးအတၢ်ယါဘျါထူၣ်စုညါအလိၤန့ၣ်, အမ့ၢ်လၢဝံယၡါယၤ 13 ဆၢဖိ 5 န့ၣ် ကစၢ်ယ့ၣ်ၡူးခရံာ်ဘၣ်တီၢ်လၢပကဘျါက့ၤ, ဒီးအဝဲဟံးထီၣ်ဝဲဒၣ်, အဝဲဟံးထီၣ်ဝဲဒၣ်မနုၤလဲၣ်, အဝဲဘၣ်တၢ်တီၢ်လၢ, အဝဲဘၣ်တၢ်တီၢ်လၢပတၢ်ကမၣ်, အဝဲဘၣ်တၢ်ဆဲးဖျိလၢ, ကစၢ်ယ့ၣ်ၡူးခရံာ်အခိၣ်သၣ်ဃံ, ကစၢ်ယ့ၣ်ၡူးခရံာ်အခိၣ်သၣ်ဃံဘၣ်တၢ်ဖျီၣ်ထီၣ်လၢခိၣ်ကျၢၢ်စ့ၢ်ကီးလၢပတၢ်ဆိကမိၣ်ဒံးဧါ, ပတၢ်ဆိကမိၣ်ဒံး, ပတၢ်ဆိကမိၣ်, ပဆိကမိၣ်ထဲပကတဲအီၣ်ပှၤဂ့ၢ်, ပဆိကမိၣ်ထဲပကမၤသံပှၤကညီ, ပဆိကမိၣ်ထဲပကအီၣ်တၢ်မူၤတၢ်အီၣ်, ပဆိကမိၣ်ထဲလၢပတၢ်ဆိကမိၣ်လၢအဘၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်အခိၣ်သၣ်ဃံဘၣ်တၢ်ဖျီၣ်ထီၣ်လၢခိၣ်ကျၢၢ်စ့ၢ်ကီးန့ၣ်, ဒီးအဂၤတခါ ကစၢ်ယ့ၣ်ၡူးခရံာ်ပှၤခိအီၤပှၤဒဲအမဲာ်သၣ်, ဒီး အကပာ်တၢ်ဆဲးဖျိးလၢဘီ, ကစၢ်ယ့ၣ်ၡူးခရံာ်ပာ်တၢ်ဆဲးဖျိးလၢဘီခီဖျိလၢပသး, ပသး, ပသးက့ၣ်ပှၤကညီ, ပသးဆါပှၤကညီ, ပစၢဃာ်ပှၤတၢ်ကမၣ်, ပ ပကၢဃာ်ပှၤတၢ်ကမၣ်အိၣ်ဒံး ပှၤတဂၤမၤကမၣ်တဲာ်ဖိန့ၣ် ပတူၢ်သးဟ့ ပကၢဃာ်တၢ်ကမၣ်ပသးကံၣ်အီၤန့ၣ် အဝဲန့ၣ် ကစၢ်ယ့ၣ်ၡူးခရံာ်အကးတဆဲးဖျိလၢဘီ, ဒီးကစၢ်ယ့ၣ်ၡူးခရံာ်အစံးဘၣ်တၢ်ပျၢ်ထးလၢဘီ, ကစၢ်ယ့ၣ်ၡူးခရံာ်အစံးဘၣ်တၢ်ပျၢ်တၢ်ခီဖျိလၢပစု, ခီဖျိလၢဒ်အစုန့ၣ် ဟးထိဘၣ်ညီ ဟးဒဲဝဲမ့ၢ်တၢ် လီၤဒုးတလဲၤ ဟးဖီၣ်တဂ့ၤဘၣ်န့ၣ် ကစၢ်ယ့ၣ်ၡူးခရံာ်အကပၤဆဲးဖျိလၢဘီ, ကစၢ်ယ့ၣ်ၡူးခရံာ်အစံးဘၣ်တၢ်ပျၢ်ထးဖဲန့ၣ်, ဒီးကဘၣ်ကစၢ်ယ့ၣ်ၡူးခရံာ်အခီၣ်ဘၣ်တၢ်ပျၢ်ထး ခီဖျိလၢပခီၣ်န့ၣ် ဟးလၢမုၣ်ကီၤလံၢ်ကျဲ, ဟးလၢတၢ်ခံးတၢ်နၤအကျဲ, ဟးလၢတၢ်ကၠိၣ်တၢ်အကျဲ, ဟးလၢတၢ်မူၤတၢ်ဘှီးအကျဲ, ဟးလၢ casino အကျဲ, ဟးလၢတၢ်ဒိပဲာ်အကျဲ, ဟးလၢကျဲလၢအဘၣ်အဃိန့ၣ် ကစၢ်ယ့ၣ်ၡူးခရံာ်အခီၣ်န့ၣ် ဘၣ်တၢ်ပျၢ်ထးဖဲန့ၣ်, ဒီးကစၢ်ယ့ၣ်ၡူးခရံာ်အနီၢ်ခိဒီတဂၤန့ၣ် ဘၣ်တၢ်တီၢ်လၢပတၢ်ဆါ လၢပတၢ်ကမၣ်သ့ၣ်တဖၣ်, ဒီးအဘၣ်တၢ်တီၢ်လၢပကဘျါက့ၤလီၤ. တၢ်ဒ်အံၤ ပမ့ၢ်ဆိကမိၣ်တံၢ်န့ၣ်, ပမ့ၢ်ဆိကမိၣ်တံၢ်, တၢ်ဒဲးဘးန့ၣ် ကစၢ်ခရံာ်တအဲၣ်ဒိးဝံၤလီၤဘၣ်ဒီပုၢ်ဝဲၢ်, တၢ်ဒဲးဘးလၢအကဘၣ်ဝံၤန့ၣ် လီၤဂာ်ဒ်, တၢ်ဒဲးဘးလၢအကဘၣ်ဝံၤန့ၣ် လီၤဂာ်ဒ်တၢ်နၢအုၣ်တခါ, လီၤဂာ်ဒ်တၢ်နၢအုၣ်တခါ, လီၤဂာ်ဒ်ကစၢ်ခရံာ်တအဲၣ်ဒိးဝံၤဘၣ်, အဝဲတအဲၣ်ဒိးဝံၤဘၣ်, အဝဲတဲလၢ ပၢ်ဧၢ, လီခီယလဲၤပူၤယၤမ့ၢ်သ့ မ်အလဲၤပူၤယၤ, လီခီကဲလဲၤကဲဒၣ်တၢ်ဒဲးဘးလီၤ. လီခီ တၢ်ဒဲးဘးတခါလၢကစၢ်ယ့ၣ်ၡူးခရံာ်, တၢ်နၢအုၣ်တခါလၢကစၢ်ခရံာ်တအဲၣ်ဒိးကၠီန့ၣ် အဝဲဘၣ်ကၠီလီၤ. မ့ၢ်တခီ အဝဲမ့ၢ်တကၠီထီၣ်ဘၣ်န့ၣ် နၤဒီးပတဝံၤလၢတၢ်ဒဲးဘးနီတဂၤဘၣ်. ကစၢ်ယ့ၣ်ၡူးခရံာ်မ့ၢ်တဟံးန့ၢ်ဝဲဒၣ်တၢ်ဘၣ်အၢတမုၣ်ဘၣ်န့ၣ် နၤဒီးန့ၣ် ပတဝံၤလၢတၢ်ဒဲးဘးဘၣ်. ပမ့ၢ်တဲက့ၤလၢအဖုၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲလုၢ်ထီၣ်က့ၤသး, အဝဲလုၢ်ထီၣ်က့ၤသးလီၤ. အဝဲပာ်ဖျါက့ၤဝဲဒၣ်ပၢ်အတၢ်အဲၣ်, အဝဲပာ်ဖျါက့ၤပၢ်အတၢ်အဲၣ် လၢထူၣ်စုညါအလိၤ ယိၤဟၣ်ခိၣ် 36, ယွၤအဲၣ်ဟီၣ်ခိၣ်ဖိ တုၤလၢကဖီတဂၤဃီ ကယဲၢ်ပှၤလၢအစူၢ်က့ၤနာ်က့ၤအီၤ တဂၤလၢန့ၣ် အသုတဟးဂီၤဒံးဒီး ကသ့ဘၣ်တၢ်မူထံလီၤ. ပကလဲၤက့ၤလၢပတၢ်ဟ့ၣ်ဂံၢ်ဘါ ပကတဲဘၣ်ဃးယွၤမ့ၢ်တၢ်အဲၣ်တၢ်ကွံနီၤ, ပတဲဘၣ်ဃးဒီး အဲၣ်ပှၤနဃၢၤနီၤ, ပကတဲဘၣ်ဃးဒီး အဲၣ်ပှၤနဃၢၤနီၤ, ပကဒ် ယအဲၣ်ဒိးသံကွၢ်ဒီပုၢ်ဝဲၢ်သ့ၣ်တဖၣ် အကဲ ယသံကွၢ် ယသံကွၢ်သုမး, အဒ် သုတဲလၢသုအဲၣ်သုမါ, သုတဲလၢသုအဲၣ်သုဝၤ, သုတဲလၢသုအဲၣ်သုဟံၣ်ဖိဃီဖိ, သုတဲလၢသုအဲၣ်သုတၢ်အိၣ်ဖှိၣ်န့ၣ် သုဝံသးစူၤကဲပှဲၤဘျီလဲၣ်, သုဆီၣ်သးလၢအဖီလာ်ကဲပှဲၤဘျီလဲၣ်. 1 ကရံၣ်သူး 13, 1 ကရံၣ်သူး 13 အဆၢဖိ 4 န့ၣ် တဲဝဲဒ်လီၤ. တၢ်အဲၣ်တၢ်ကွံ ဝံသးစူၤတၢ်ဃဲၤဃဲၤ, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်. လံာ်စီဆှံပာ်ဖျါလၢ တၢ်အဲၣ်တၢ်ကွံန့ၣ် အဝံသးစူၤတၢ်, ဒီးအဝဲမၤဂ့ၤတၢ်, ဒီးတၢ်အဲၣ်တၢ်ကွံန့ၣ် အတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်. ပတဲလၢပအဲၣ်ပတၢ်အိၣ်ဖှိၣ်ဖိ, ပတဲလၢပအဲၣ်ပတၢ်အိၣ်ဖှိၣ်သရၣ်, ပတဲလၢပအဲၣ်ပဖိ, ပတဲလၢပအဲၣ်ပမါ, ပတဲလၢပအဲၣ်ပဒီပုၢ်ဝဲၢ်, အဃိန့ၣ် ပဝံသးစူၤကဲပှဲၤဘျီလဲၣ်. ပဆီၣ်သးလၢအဖီလာ်န့ၣ်ကဲပှဲၤဘျီလဲၣ်. စံးတရၣ် တၢ်အဲၣ်တၢ်ကွံန့ၣ် ဝံသးစူၤတၢ်, ဒီးအမၤဂ့ၤတၢ်, ဒီးတပာ်ဘၣ်အသးကဖၢလၢၤဘၣ်, ဒီးတပာ်ထီၣ်ထီဘၣ်စ့ၢ်ကီးအသးဘၣ်, ဒီးမၤဒ် ဘၣ်ဖဲ အဆၢဖိ 4 တုၤလၢ အဆၢဖိ 4 တုၤလၢ 8 န့ၣ်, အဆၢဖိ 4 တုၤလၢ ဖးနီၤ, 1 ကရံၣ်သူး 13 အဆၢဖိ 4 တုၤလၢ 8, တၢ်အဲၣ်တၢ်ကွံ ဝံသးစူၤတၢ်ဃဲၤဃဲၤ, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုတၢ်အတၢ်လၢအဂ့ၤဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုလၢတၢ်တီတလိၤအပူၤဘၣ်, မ့မ့ၢ်အသးခုဝဲလၢတၢ်မ့ၢ်တၢ်တီအပူၤလီၤ. ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်, တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံအထိးန့ၣ် ကပူၤကွံာ်, ပျ့ၤတဖၣ်ကစိာ်တ့ၢ်ဒီးတၢ်သဲတဖၣ်ကပူၤကွံာ်လီၤ. တၢ်အဲၣ်တၢ်ကွံ, တၢ်အဲၣ်တၢ်ကွံ ဒီပုၢ်ဝဲၢ်, တၢ်အဲၣ်တၢ်ကွံန့ၣ်ကဲမနုၤလဲၣ်, ကဲဝဲဒၣ်ကစၢ်ယွၤလီၤ. ဒီးယိၤဟၣ်ခိၣ် 4, ဒီးယိၤဟၣ်ခိၣ် 4 အဆၢဖိ 7 န့ၣ်, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်သးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးပှၤလၢအအဲၣ်ဝဲတဂၤလၢ်န့ၣ် တၢ်အဲၣ်တၢ်ကွံလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဝဲလၢယွၤဒီးသ့ၣ်ညါယွၤလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်, အဃိန့ၣ် ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံန့ၣ် မ့ၢ်ဝဲဒၣ်ကစၢ်ယွၤလီၤ. နမ့ၢ်န့ၢ်ဘၣ်တၢ်အဲၣ်တၢ်ကွံကစၢ်ယွၤန့ၣ်, အဒ် နအဲၣ်ပယီၤကဲ, နအဲၣ်ကီၤလၤဝါကဲ, တုၤဒၣ်လဲာ် နအဲၣ်စ့ၢ်ကီးနဒုၣ်နဒါကဲလီၤ. လံာ်စီဆှံပာ်ဖျါလဲၣ်, အဲၣ်သုဒုၣ်သုဒါတက့ၢ်. ပှၤအဲၣ်သုဒုၣ်သုဒါတက့ၢ်, ပှၤလၢအမၤန့ၣ်, ပှၤလၢအမၤန့ၣ် မၤက့ၤအီၤ, ပှၤလၢအဆိၣ်အၢန့ၣ် ဆိၣ်ဂ့ၤအီၤ. ယသနာ်က့လၢဒီပုၢ်ဝဲၢ်တဂၤမး, အဝဲကွဲးအဖိဒီး, သ န့ၣ် အဝဲတကွဲးဖိမး အဝဲထဲမ့ၢ်စံး အဝဲစနၢ်မ့ၢ်စံး အဝဲဆၢထဲတၢ်ဟီၣ်လဲၣ် တခါခါဒီးတၢ်ဟီၣ် ခံခါခါဒီးတၢ်ဟီၣ် တၢ်ဟီၣ်ဒီတူၢ် အဝဲဆၢထဲတၢ်ဟီၣ်လၢ တဲမး God bless you, Jesus love you, sister လၢအဝဲတဲယၤ FUCK အဝဲဆိၣ်ယၤ ယတဲအီၤ God bless you အဝဲက့ၤဆိၣ်ယၤလီၤ ယတဲအီၤ God bless you အကွၢ်လၢ FUCK ယတဲအီၤ God bless you အကွၢ်လၢ FUCK လီၤ. ဒီးလံာ်စီဆှံပာ်ဖျါဝဲဒၣ် ပှၤလၢအဆိၣ်အၢန့ၣ် ဆိၣ်ဂ့ၤအီၤ. အဒိဒ် အဒိဘၣ်ဖုးလၢ ပှၤတဂၤလၢမ့ၢ်တဒိးန့ၢ်ကစၢ်ယ့ၣ်ၡူးခရံာ် ပှၤတဂၤလၢယွၤတၢ်မ့ၢ်တအိၣ်လၢအပူၤဘၣ်ဒီး ပှၤဟဲဆိၣ်ဝဲဒီး တၢ်က့ၤဆိၣ်ဝဲဒၣ်က့ၤလီၤ, တၢ်က့ၤဆိၣ်ဝဲဒၣ်က့ၤလီၤ. ပှၤတဂၤလၢယွၤတၢ်မ့ၢ်တအိၣ်လၢအပူၤဘၣ်န့ၣ် ပှၤတဂၤဟဲဆိၣ် FUCK ပှၤတဂၤဟဲဆိၣ် FUCK ဒ်တူၢ်န့ၢ်ဘၣ် အဝဲက့ၤဆိၣ်ဝဲဒၣ်က့ၤ က့ၤဆိၣ်ဝဲဒၣ်က့ၤလီၤ. နဆိၣ်ဆိၣ်ဆိၣ်လီၤဒီးက့ၤက့ၤ လီၤဒီး လဲၤလီၤလၢအီၤန့ၣ် လဲၤလၢဟံၣ် လဲၤခးအကျိလဲၤမၤသံလီၤ. အဝဲန့ၣ် ပှၤလၢယွၤတၢ်အိၣ်လၢအပူၤဘၣ် မ့ၢ်ယွၤတၢ်အိၣ်လၢအပူၤမးဒီး ယတဲအီၤ God bless အဝဲဆိၣ် အဝဲဆိၣ်မးဆိၣ် ဆိၣ်မးဆိၣ်လီၤ မ့ၢ်တၢ်က့ၤလၢပနံၣ်ယဘျီ Facebook မး ယဘျီဝဲ Facebook န့ၣ် အမနုၤလဲၣ် ပကွၢ်ကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်န့ၣ် တမၤလၢာ်ဝဲတၢ်ဆၢကတီၢ်ဒီး ဖၤရံၤၡဲဘၣ်. အဝဲတမၤလၢာ်တၢ်ဆၢကတီၢ်ဖၤရံၤၡဲ ဒ်သိးယဲစ့ၢ်ကီး ယတမၤလၢာ်ဝဲတၢ်ဆၢကတီၢ် ယတမၤလၢာ်ဝဲတၢ်ဆၢကတီၢ်ဒီးအဝဲဘၣ်. အဒ်ဘၣ်မနုၤလဲၣ် ယမ့ၢ်မၤလၢာ်ဝဲတၢ်ဆၢကတီၢ်ဒီးအဝဲန့ၣ် မုၣ်ကီၤလံၢ်ကန့ၢ်အလီၢ်ဝဲန့ၣ် မုၣ်ကီၤလံၢ်ကန့ၢ်အလီၢ်ဝဲန့ၣ် စီဆှံပာ်ဖျါဝဲဒၣ် ဟ့ၣ်မုၣ်ကီၤလံၢ်အလီၢ်တဂ့ၤ, ဟ့ၣ်မုၣ်ကီၤလံၢ်အလီၢ်တဂ့ၤ. နမ့ၢ်ဟ့ၣ်မုၣ်ကီၤလံၢ်အလီၢ်တဂ့ၤ, နမ့ၢ်ဟ့ၣ်မုၣ်ကီၤလံၢ်အလီၢ်န့ၣ် အဝဲ နကဲမုၣ်ကီၤလံၢ်တဲမၤသံလီၤကွံာ်နသး ဒီး တၢ်မုၣ်ကီၤလံၢ် every day ပမ့ၢ်ဟ့ၣ်မုၣ်ကီၤလံၢ်အလီၢ်န့ၣ် ထီဘိန့ၣ် မုၣ်ကီၤလံၢ်ကတဲဘၣ် မၤသံလီၤမုၢ်နသး အီၣ်က့ၤတၢ်မူၤတၢ်ဘှီး ဒ် ပမ့ၢ်ကပတြၢၤစမူလၢဟဲအုၣ်သးဒံး ဟဲအုၣ်သးဘၣ်ကီတၢ်မူၤတၢ်ဘှီး ဟဲအုၣ်သးခီတၢ်ဂ့ၢ်အမနုၤ အဝဲန့ၣ် လၢပှဲၤကွံာ်တၢ်အိၣ်မူဒံး ခီဖျိဟ့ၣ်ဝဲမုၣ်ကီၤလံၢ်အလီၢ် ခီဖျိဟ့ၣ်ဝဲမုၣ်ကီၤလံၢ်အလီၢ် မုၣ်ကီၤလံၢ်တဲအီၤ မုၣ်ကီၤလံၢ်တဲအီၤ အဝဲမၤ